ကဲ ဟါလၢအဂ့ၤ ဟါလၢအဂ့ၤနီၤ, ယဟါယဟဲက့ၤလံ, ယဟဲက့ၤကၠိခိၣ်ရၢခရံာ်ဒီဒူၣ်နာ်က့ တပျးဒံးဘၣ်မး ယကပျးသုခဲမုၢ်ဆ့ၣ်မးနီၤ. အဝဲ ယအဲၣ်ဒိးတဲတၢ်ဂ့ၢ်လၢ အလီၤဆီဝဲဒၣ်တခါနီၤ. လၢညါဟီတဘျီန့ၣ် ယတဲဝဲဒၣ်ဘၣ်ဃးလၢယဝၤဒီး ပှၤဘဲကျိးမုၢ်အတၢ်ဂ့ၢ်န့ၣ် ဖုပှၢ်ကၠံတဂၤန့ၣ် အအိၣ်လၢ ဖျဲၣ် အအိၣ်လၢ အအိၣ်လၢအဘူးလၢယကီၢ်တပၤဟီ ပှၤတဂၤန့ၣ် အမံၤဒ်လဲၣ်ယတသ့ၣ်ညါဘၣ်. အဝဲ တဲဝဲသးအိၣ် တဲဝဲဒၣ်မ့ၢ်ယ delete ဝံၤအီၤ တၢ်ဂီၤဝဲန့ၣ် မ့ၢ်ယအိၣ်ဃိဒိတဝဲဒၣ် တၢ်လၢယတူၢ်ဘၣ်န့ၣ် မ့ၢ်ယမၤဟါမၢ်ဝံၤအီၤတဝဲ သးဝဲန့ၣ်သးဟးပြဲးဝဲဒၣ်တၢ်ဂ့ၢ်မး ဘျီဒီး အဝဲ အအိၣ်လၢနီၣ်ဝ့တပၤ ဖုပှၢ်ကၠံတဂၤန့ၣ် အိၣ်လၢနီၣ်ဝ့တပၤမး အအိၣ်လၢနီၣ်ဝ့တပၤ နာ်က့ယ delete ဝဲ message မး ယ delete ဝဲမံၤအသးခဲလၢာ်လၢယ profile ပူၤခဲလၢာ် အတဲဝဲဒၣ်တၢ်အိၣ်ဒံးဝဲဒၣ်လၢစကဲမူတဂၤ သးပှီၢ်လဲၤလိာ်သးပှီၢ်တန့ၢ်ဘၣ်လီၤ သးပျဲအီၤဒ်န့ၣ်မးနီၤ. စကဲမူတဲတၢ်န့ၣ်အဘၣ်လီၤနီၤ စကဲမူတဲတၢ်န့ၣ်အဘၣ်လီၤ. ခဲအံၤန့ၣ် ယဲယကတဲတၢ်တခါအံၤန့ၣ် သုမ့ၢ်ဘၣ်သးန့ၣ် လၢမၤအါရှဲမၤအါ မ့ၢ်သုမ့ၢ်ဘၣ်သးဘၣ်န့ၣ် ပျးဃီန့ၣ် ယၤလၢသုကမုာ်လၢအခၢၣ်သးတဘိန့ၣ် မၤအါနၢ်ဟူဧါ. ယကတဲတၢ်ဂ့ၢ်လီၤဆီတခါန့ၣ် သုနၢ်ဟူလံဧါ. သုးက့ယဲၢ်ကၠိသရၣ်မုၣ်တဂၤန့ၣ် ဘၣ်တၢ်ဟဲဖီၣ်လၢသုး အိၣ်ဝဲဒၣ် 17 နံၣ် 10 ခိၣ်န့ၣ်တပှဲၤဒံးဘၣ်နီၤ. အကဲဝဲဒၣ်ယဖိဒိၣ်မုၣ်နီၤ ယနီၢ်လၢအဒိၣ်ကတၢၢ်တဂၤဖိမုၣ်သဒါန့ၣ် မ့ၢ်တလဲၤလၢသုးဘၣ်န့ၣ် ဘၣ်တၢ်အီၣ်လိာ်အခံကလီၢ်ဒီးယဲၢ်ကလး အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်ကီန့ၣ် သးသိၣ်လိတၢ်တနံၤမး သးက့န့ၣ် ပှၤဟ့ၣ်သးတကလးဒီး သးကဘၣ်လဲၤလိာ်သ့က့ခံကလီၢ်ယဲၢ်ကလး သးကဘၣ်လဲၤဟံးက့ဖဲလဲၣ်နီၤ. ကယဲၢ်မုၢ်ကၠိသရၣ်သ့ၣ်တဖၣ်န့ၣ် ဟံးထီၣ်တၢ်စုကဝဲၤလဲၤခး မ့ၢ်အလဲၤကိးဂၤဒဲး ပှၤဖိသၣ်လၢခံလၢလာ်သ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့သုတအိၣ်နီတဂၤလၢၤတဂ့ၤ. ဖဲလၢယဟဲထီၣ်ခဲနဒၣ်ခါန့ၣ် ယသံကွၢ်ဘၣ်ဃးလၢ ဘၣ်တၢ်ဖီၣ်ဆူၣ်သုး ဖီၣ်ဆူၣ်သ့ၣ်သ့ၣ်တဖၣ်န့ၣ် ပှၤတဲယၤ ပှၤတဲယၤလၢတဝဲ တၢ်ဆၢကတီၢ်ခဲအံၤန့ၣ် ပှၤတမၤကန့ၣ်လၢၤဘၣ် ဖိသၣ်လၢမၤလိတၢ်သ့ၣ်တဖၣ်န့ၣ် ပှၤတမၤဘၣ်ဒိအခွဲးယာ်ဘၣ်နီၤ. ယဖိဒိၣ်မုၣ်န့ၣ် ဖျိထီၣ်ဝဲဒၣ် high school မူဟိလီၤ. အကလဲၤထီၣ်ဝဲဒၣ်ကသံၣ်တၢ်မၤလိ လၢသုးက့နွံဖဲန့ၣ် ဘၣ်ဆၣ်ဒီး ပှၤဘၣ်သးအီၤလၢအဝဲန့ၣ်ကသိၣ်လိဝဲဒၣ်လၢသဝီအိၣ်ဖဲန့ၣ် တနံၣ်ဝံၤအလီၢ်ခံန့ၣ် ကလဲၤထီၣ်က့ၤကသံၣ်သရၣ်မး တၢ်လၢတၢ်ပၢၢ်ဆၢန့ၣ် ပှၤမၤသ့လီၤတခါလၢပှၤဘၣ်ဟံးထီၣ်ကၠိဒီး ပှၤဘၣ်ဟံးထီၣ်ကျိဒီး ပှၤဘၣ်လဲၤခးပယီၤလီၤ. ပှၤမၤလၢအဂၤတသ့ဧါ. ဒ်သိးပှၤကဲကသံၣ်သရၣ်မတၤန့ၣ် တမ့ၢ်တၢ်ပၢၢ်ဆၢဧါ. ပှၤသိၣ်လိတၢ်န့ၣ် တမ့ၢ်ပှၤမၤတၢ်လၢပှၤတဝဲအကျါဧါ. ယဖိဒိၣ်မုၣ်အတဲဒၣ် အဒီပုၢ်ဝဲၢ်အိၣ်ယဲၢ်ဂၤတလဲၤသုးနီတဂၤဘၣ်. ယဖိဒိၣ်မုၣ်လၢအဖျီသးမူဟိတနံၣ်တဂၤန့ၣ် အဖျိထီၣ်ကၠိလၢကီၢ်ပယီၤ ဟဲက့ၤန့ၣ် မၢဝဲတၢ်သိၣ်လိတၢ်. ယဖိဒိၣ်မုၣ်န့ၣ် ကလဲၤထီၣ်တၢ်သိၣ်လိလၢဒံၣ်ပနူၣ် ဘၣ်ဆၣ်ဒီး ပှၤမၢအသိၣ်လိတၢ်လၢဖဲန့ၣ် သိၣ်လိတၢ်ဖဲန့ၣ် တၢ်ပှၤကညီအိၣ် 27 20 ခိၣ်ဘျီကဘၣ်ဟံးအဝၤဝဲ ဟံးအဝၤဝဲန့ၣ် တၢ်ပှၤမၢအသိၣ်လိတၢ်ကိးမုၢ်နံၤဒီး ဖဲလၢအဝဲဟဲက့ၤသိၣ်လိတၢ်ခါန့ၣ် အတဲပှၤကညီဘၣ်နာ်က့ အကွဲးပှၤကညီတဘၣ်ဘၣ်. အဝဲန့ၣ်အသိၣ်လိတၢ် သိၣ်လိတၢ်န့ၣ် ပှၤမၢအဖီၣ်ဝဲဒၣ်ပယီၤဒီးတၢ်ဒွးမး. အကစၢ်တဲပျဲတဲ သးထီၣ်ကၠိ သးလဲၤသိၣ်လိတၢ်ဝဲဟဲက့ၤန့ၣ် သးဟဲက့ၤန့ၣ် သးကဘၣ်ထီၣ်ကၠိလၢဟံၣ်လီၤ ဖးနးညါမးနီၤ. အကစၢ်ကျဲးစၢးသပှၢ်ကတၢၢ်လီၤနီၤ. အဝဲန့ၣ်အဖျဲဒၣ်လၢကလဲၤထီၣ်ဝဲဒၣ် တၢ်သိၣ်လိကသံၣ်သရၣ်မး. ဘၣ်ဆၣ်အဝဲ 27 20 ခိၣ်ဒီး အဝဲဟံးအဝၤမးနီၤ. ဘျီအဒ့မုၣ်တဂၤအံၤန့ၣ် ဖျိထီၣ်ကၠိမူဟိကၢၢ်အံၤလီၤ. ဖျိထီၣ်ကၠိမူဟိန့ၣ် ကလဲၤထီၣ်ဝဲဒၣ်တၢ်သိၣ်လိလၢကသံၣ်သရၣ် နာ်က့န့ၣ် ပှၤမၢဝဲဒၣ်တၢ်သိၣ်လိတၢ်ဖဲန့ၣ် ပှၤဃ့အတၢ်မၤစၢၤလၢသိၣ်လိတၢ်ဖဲန့ၣ် ပှၤကဲကၠိသရၣ်တဂၤဒီး ပှၤ 18 နံၣ်မးတပှဲၤဒံးဒီး နဟဲဖီၣ်လၢသုး သုးက့ယဲၢ်အပူၤနီၤ. သုးက့ယဲၢ်ခိၣ်နၢ်သ့ၣ်တဖၣ်န့ၣ် မ့ၢ်သ့ၣ်ညါန့ၣ် ကိးယၤတဂၤဂၤနီၤ. ယၤန့ၣ် ယကဲဒၣ်မီၢ်အိအဖိမုၣ်နီၢ်လၢ်ပၢ်လံၤနဟူ သုသ့ၣ်ညါ, မီၢ်အိအဖိမုၣ်နီၢ်လၢ်ပၢ်လံၤ, ယပၢ်န့ၣ်ပှၤသ့ၣ်ညါကိးဂၤဒဲးလီၤ. အါလၢပှၤသ့ၣ်ညါလီၤ. အဃိန့ၣ် သုးက့ယဲၢ်ခိၣ်နၢ်သ့ၣ်တဖၣ်န့ၣ် မ့ၢ်သ့ၣ်ညါန့ၣ် တၢ်ကလုၢ်ဝဲန့ၣ် သုးက့ယဲၢ်အခိၣ်ဘီကၠီၣ်ဟဲန့ၣ်လီၤဧါ. ယအဲၣ်ဒိးသ့ၣ်ညါမ့ၢ်နီၤ. တၢ်လၢတၢ်ပၢၢ်ဆၢန့ၣ် တအိၣ်ထဲပှၤကဘၣ်ဟံးထီၣ်ကၠိဒီးကျိဒီးပှၤကဘၣ်လဲၤခးဘၣ်. ပိာ်မုၣ်ဖိ 17 နံၣ်တဂၤ နကဟဲဖီၣ်လၢသု သိၣ်လိတၢ်ဒီး တမ့ၢ်လၢပှၤအိၣ်ခီလီၤဒီး ပှၤသိၣ်လိတၢ်ဒီး ကၠိသရၣ်မုၣ်ဒီး သုဆိကမိၣ်ကွၢ်ကွၢ်မး အဘၣ်က့ၤအမၤတၢ်န့ၣ် ကဲခံကလီၢ်ယဲၢ်ကျါကလဲၤဟံးဖဲလဲၣ်နီၤ. ကဲခံကလီၢ်ယဲၢ်ကျါန့ၣ် အဝဲသ့ၣ်ဆၢကမၤဒ်လဲၣ်, အကမၤမတၤလဲၣ်. အဃိပှၤသုးက့ယဲၢ်ခိၣ်နၢ်န့ၣ် ကိးယၤတဂၤနီၤ, ကိးယၤတဂၤ. တၢ်ပၢၢ်ဆၢန့ၣ် ပှၤတမၤဘၣ်န့ၣ် တမ့ၢ်ဘၣ်, ကမၤမး, ကမၤမး, ကဟံးတၢ်သိၣ်လိ ကထီၣ်ကသံၣ်သရၣ်, ကဟံးလၢကသံၣ်သရၣ်လဲမး, အပိာ်မုၣ်လီၤဒီး ကဟံးထီၣ်ကျိ နကဟဲဖီၣ်ခဲ နကလဲၤဆှၢလၢသုးခဲ နဆိကမိၣ်ကွၢ်ကွၢ်မး အဘၣ်ဧါနီၤ. ကီၢ်ခိၣ်နဲၣ်လီၤဧါ. သုးက့ခိၣ်နဲၣ်လီၤဧါ. တၢ်ဂ့ၢ်ဝဲန့ၣ် ယအဲၣ်ဒိးသ့ၣ်ညါမ့ၢ်နီၤ. သုးက့ခိၣ်မ့ၢ်နဲၣ်လီၤန့ၣ် ကိးသုးက့ခိၣ်ကိးယၤ, မၢသုးက့ခိၣ်ကိးယၤ, ကီၢ်ခိၣ်မ့ၢ်နဲၣ်လီၤန့ၣ် မၢကီၢ်ခိၣ်ကိးယၤနဝၤ. ယတပျံၤတၢ်နီတမံၤဘၣ်. ကဲခံကလီၢ်ယဲၢ်ကလးန့ၣ် ပမ့ၢ်ဘၣ်ဟ့ၣ်နာ်က့န့ၣ် ခံကလီၢ်ယဲၢ်ကလးန့ၣ် လီၤဝဲယတဟ့ၣ်တဘျီဃီဘၣ်. တနံၣ်န့ၣ်ယဲၢ်ကလး, ယကဆၢတဲာ်တနံၣ်န့ၣ်ယဲၢ်ကလး, ယကဟ့ၣ်လီၤတနံၣ်န့ၣ်ယဲၢ်ကလးလီၤ. ကဲခံကလီၢ်ယဲၢ်ကလးန့ၣ် သုသးမၤမနုၤလဲၣ်. သုဆိကမိၣ်ကွၢ်, ပှၤဖိသၣ်တဂၤဒၣ် 17 နံၣ် 18 နံၣ်မးတပှဲၤဒီး အကျဲးစၢးတၢ်မၤလိန့ၣ် မိၢ်ပၢ်မုၢ်ဂၢ်ဖါတံၢ်ဆှၢတၢ်ကူၣ်ဘၣ်ကူၣ်သ့န့ၣ် က့လၢာ်ဆံးအါလဲၣ်နသ့ၣ်ညါ. ဖျိထီၣ်ကၠိဒီး ကလဲၤထီၣ်ကသံၣ်သရၣ်ဒီး သုမၤသိၣ်လိတၢ်ဒီး သိၣ်လိဝဲ, သိၣ်လိတၢ်မၤန့ၣ်တကတၢၢ်ဒံး သုဟဲဖီၣ်လၢသု သုဆိကမိၣ်ကွၢ်တဘီ. သုတလီၤဆီဒီးန့ၢ်ဝဲစီၤမိၢ်ခွ့ဒီး အဃိန့ၣ် ပှၤနီၣ်ဝ့ဖုပှၢ်လၢညါဟီကိးယၤလၢ ယတဲတၢ်ဂ့ၢ်တဂၤန့ၣ် ပှၤမ့ၢ်တဲတၢ်ဂ့ၢ်ဒ်န့ၣ် အဝဲန့ၣ်တဲသးဟပီၢ်ပံာ် တဘျီလီၤညါအံၤ အမ့ၢ်ကိးကယၤသီတဘျီနဟါ, ယကမၢအက့ၤဖျဲးရှဲတၢ်ဂ့ၢ်လၢကီၢ်သူလ့ၤပူၤထံး အဝဲတဲစကဲမူန့ၣ် သးသိၣ်လဲၤလူၤသးသိၣ်တန့ၢ်ဘၣ်နီၤ. အဝဲမၢ အမၢယပာ်လီၤတၢ်ဂီၤလၢညါဟီကယဝၤဒီး ယလဲၤဖီတၢ်ဂ့ၢ်တခါန့ၣ် အမၢယ delete ယ delete ဝံၤအီၤမး. ဘၣ်မနုၤယၤန့ၣ် ယအဲၣ်ဒိးတၢ်ခုၣ်မး နာ်က့အံၤတဘျီညါအံၤဒ်ပှၤမၤယၤတန့ၢ်လၢၤဘၣ်. ယတဲလိၤလိၤလီၤ ပှၤမၤယၤတန့ၢ်လၢၤဘၣ်. နဆိကမိၣ်ကွၢ်မး အဘၣ်ကဲ ကယဲၢ်မ့ၢ်ကၠိသရၣ်သ့ၣ်တဖၣ်န့ၣ် ဟံးထီၣ်တၢ်စုကဝဲၤကိးဂၤဒဲး လဲၤခးကျိ, သိၣ်လိတၢ်နီတဂၤလၢၤတဂ့ၤ. ယကကွၢ်ခိၣ်နၢ်ဆါ ကကဲထီၣ်ခိၣ်နၢ်ဆူမဲာ်ညါ ခါဆူမဲာ်ညါကဒ်လဲၣ်. သရၣ်မုၣ်အိၣ်မး ရၣ်လီၤမး, သရၣ်မုၣ်အိၣ်မးတၢ်ဘၣ်လီၤ, သရၣ်တအိၣ်ဘၣ်န့ၣ် လ့တက့ၤတၢ်တဘၣ်ဘၣ်မး. သရၣ်တအိၣ်ဘၣ်န့ၣ် နကကဲထီၣ်ခိၣ်နၢ်ဒ်လဲၣ်. နကဲထီၣ်ခိၣ်နၢ်တဂၤန့ၣ် လၢကၠိသရၣ်အဃိလီၤ. ကၠိသရၣ်မ့ၢ်တအိၣ်ဘၣ်န့ၣ် နကကဲထီၣ်ခိၣ်နၢ်ဒ်လဲၣ်, နကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဒ်လဲၣ်, နကနၢ်ပၢၢ်တၢ်ပာ်လုၢ်ပာ်ကဲဒ်လဲၣ်, နကဘၣ်ပာ်ကဲပှၤတဂၤတဂၤဒ်လဲၣ်. တၢ်ရ့ဒိၣ်ကတၢၢ်န့ၣ် ကၠိသရၣ်လီၤနဟါ, ကၠိသရၣ်တဂၤဒီး နလဲၤဖီၣ်လၢသု, နဆိကမိၣ်ဒ်လဲၣ်. သုတၢ်န့ၣ်အဘၣ် တၢ်န့ၣ်အတဘၣ်ဘၣ်နဟါ. စကဲမူတဲတၢ်န့ၣ် ဘၣ်ကၢ်နါမး, ယယအပ့မး, တဲဆူၣ်ဆူၣ် စကဲမူတဲဆူၣ်ဆူၣ်, တဲခါဆူမဲာ်ညါဆူၣ်ဆူၣ်. ပှၤမ့ၢ်တအပ့နၤန့ၣ် ယကအပ့. သုဆိကမိၣ်ကွၢ်, အဘၣ်မ့ၢ်တဘၣ်အီၤ တခါန့ၣ်. တၢ်အံၤတၢ်သးထီၣ်ဒိၣ်ထီၣ်ဒၣ်ခီ, တၢ်န့ၣ်တၢ်တဘၣ်ဘၣ်. အဝဲမဟါန့ၣ်တဲယၤလၢ အဆှၢန့ၢ်ယ message တၢ် ယဟးမး ယအံးထွဲန့ၣ်တန့ၢ်ဘၣ်. အဝဲဆှၢန့ၢ်ယ message တဲညါဧၢ တဲဝဲဒၣ်လၢ ပှၤဟဲဖီၣ်သးသုးမဟါ တဲဝဲဒၣ်, ပှၤဟဲဖီၣ်သးသုးမဟါ တဲလၢသးဒီပုၢ်ဝဲၢ်အိၣ်ယဲၢ်ဂၤအဃိန့ၣ် အတၢ်ထီၣ်ပှၢ်လၢာ်လံအိၣ်တ့ၢ်သးတဂၤအဃိန့ၣ် သးကဘၣ်လဲၤသုး, သးမ့ၢ်တလဲၤဘၣ်န့ၣ် ဘျီသးမိၢ်ဒီးသးပၢ်ဒီးသးပုၢ်သးဝဲၢ်တပျဲသးဘၣ်မး, ဘျီတၢ်မ့ၢ်တလဲၤဘၣ်န့ၣ် ကဘၣ်ဟ့ၣ်က့ခံကလီၢ်ယဲၢ်ကလး တဲဝဲဒၣ်, သးသိၣ်လိတၢ်တနံၤမး သးတၢ်န့ၣ်တကလးဒီး တဲဝဲဒၣ် သးဘၣ်ဟ့ၣ်က့ခံကလီၢ်ယဲၢ်ကလး သးကဘၣ်မၤဒ်လဲၣ် တဲဝဲဒၣ်. အဃ့တၢ်မၤစၢၤလၢယၤ ယတဟ့ၣ်ဘၣ်ယဲ, ယတဟ့ၣ်ဘၣ်, ယကဆၢတဲာ်လီၤ မ့ၢ်ဘၣ်ဟ့ၣ်လၢက့ ပှၤတၢၢ်န့ၣ် တနံၤန့ၣ်ယဲၢ်ကလးလီၤကဟ့ၣ်နၤ က့ခံကလီၢ်ဘျဲၣ်တဘျီဃီန့ၣ်တဟ့ၣ်ဘၣ်. ဝဲပအိၣ်လၢနာ်က့ပမၤတၢ်လၢပပှၤကလုာ်အဂီၢ်က့ၤ, ပမၤတၢ်လၢပပှၤကလုာ်အဂီၢ်က့ၤ နဆိကမိၣ်ပအိၣ်ခီလီၤဧါ. လၢမ့ၢ်လၢအဝဲတဘျီန့ၣ် ယဖိဒိၣ်တဂၤန့ၣ်အိၣ်လီၤ 12 နံၣ်လီၤ. ပှၤဟဲကိးလၢဂၢၤသး, ကဘၣ်လဲၤဂၢၤသး, ပှၤ 12 နံၣ်ကဘၣ်လဲၤဂၢၤသးန့ၣ် ကမၤဒ်လဲၣ်နီၤ. ဒီးတၢ်ခါန့ၣ် ယလိၣ်န့ၢ်အီၤ, ယဆှၢက့လၢမဲာ်ညါတဘျီန့ၣ်ဃိးမၢ, ယဆှၢလၢလီၢ်ခံတဘျီန့ၣ်ယဲၢ်မၢ, ယလိၣ်န့ၢ်အီၤမး, အန့ၣ်ခါဒၣ်ဆံးမး ယလိၣ်သ့မး. တခါအံၤခံကလီၢ်ယဲၢ်ကလးညါ နကလဲၤလိၣ်ဒ်လဲၣ်နီၤ. သုကဲခိၣ်ကဲနၢ်န့ၣ် ယသ့ၣ်ညါသုဂ့ၢ်သုကျိၤလၢာ်ကၠီဖဲလဲၣ်လံနဟါ, ယတအဲၣ်ဒိးတဲဖျါလၢၤဘၣ်ဟီ, ယမ့ၢ်တဲဖျါန့ၣ် သုခံပူၤဖျါလၢာ်ကၠီဖဲလဲၣ်နဟါ. ယအိၣ်ဘၣ်ဒီးသု ယဒိၣ်ထီၣ်ဘၣ်ဒီးသု ယသ့ၣ်ညါသုဂ့ၢ်လၢာ်နဟါ. ယတတဲဖျါဘၣ်. သုဖိသုလံၤန့ၣ် အအိၣ်မူဒ်လဲၣ်, သုဖိသုမါန့ၣ် အအိၣ်မူဒ်လဲၣ်, ယသ့ၣ်ညါနဟူဧါ. အဃိန့ၣ် ပှၤဟဲအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် မၤစၢၤလဲၤလူလီၤ. ဂဲၤဆၢထၢၣ်လၢအပှၤကလုာ်အဂီၢ်လဲၤလူလီၤ. ပှၤဖိသၣ်လၢကဘၣ်မၤလိတၢ်န့ၣ် ကဘၣ်မၤလိဒၣ်ဝဲ, တဘၣ်မၤတံာ်တာ်ခွဲးယာ်တဂ့ၤ. မၤလိတၢ်န့ၣ်လၢအပှၤကလုာ်အဂီၢ်လီၤ, တမ့ၢ်လၢအကစၢ်အဂီၢ်ဘၣ်. ပှၤလဲအီၣ်ဆၣ်အီၣ်နာ်က့န့ၣ် အမၤစၢၤတၢ်ထူၣ်ထူၣ်လီၤ. တၢ်ဒုးကဲ ပှၤမၤထီၣ် ပှၤကဲဒုးကဲထီၣ်တၢ်လၢ ပှၤထီၣ်ဝဲသုးက့ယဲၢ် တဘျီန့ၣ် ဒ်သိးယပုၢ်ယဝဲၢ်န့ၣ် မၤစၢၤဆံးအါလဲၣ်သုသ့ၣ်ညါ. မၤစၢၤထူၣ်ထူၣ်လီၤ. တၢ်အီၣ်တၢ်အီ လၢမိၢ်လိၣ်ကၠိန့ၣ် မၤစၢၤဆံးအါဆံးအါလဲၣ်န့ၣ် တဲပျးခဲလၢာ်လီၤ ယပုၢ်ယဝဲၢ်န့ၣ်. အဃိန့ၣ် ပကဲပှၤကီၢ်သူ ပှၤတၢ်ပၢၢ်ဆၢဖိ ပုၢ်ဝဲၢ်မုၢ်ဂၢ်ဖါတံၢ်တမုၢ်တခွါ မိၢ်ပၢ်လၢပျၢၤန့ၣ် မၤတၢ်ပၢၢ်ဆၢခဲလၢာ်လီၤ. အတမၤတၢ်ပၢၢ်ဆၢဘၣ်တအိၣ်နီတဂၤဘၣ်. မၤနာ်က့တၢ်ပၢၢ်ဆၢ အကိးပယၤတၢ်တုၤကဲထီၣ်မ့ၢ်နီတဘျီန့ၣ် အိၣ်က့ၤပှဲၤဖုလီၤခဲအံၤ, အအိၣ်တၢ်ဟးဖုယဒွးတဘၣ်လဲၣ်. လၢညါန့ၣ် ယတကးယကိာ်ဘၣ်, ယဲပှၤထၢယၤက့န့ၣ် တ့ၢ်လီၤတဘျီဃီ တဘျီန့ၣ်ခံပီၢ်သၢပီၢ်လွံၢ်ပီၢ်ယဲၢ်ပီၢ် ကပှ့ၤကဘီယူၤ ခးကျိအကဘီယူၤတဂၤတ့ၢ်လီၤန့ၣ် ခံပီၢ်သၢပီၢ်လၢခံဘျီ နၢ်ဟူဂ့ၤ ကီၢ်တဘ့ၣ်အအိၣ်က့ၤပှဲၤဖုလီၤ. နစုမုၢ်န့ၣ် အမ့ၢ်အိၣ်နာ်က့ကအံၤနီၤ အဖုၣ်ထီနာ်က့ နကဘၣ်မၤအီၤကအံၤမး. အဃိန့ၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အသးကခုမး. နစုမုၢ်ဒီးအအိၣ်ကအံၤဘျီဒီး နလဲၤမၤက့ၤအီၤကအံၤဘျီ နသးကမၤဂ့ၤဒ်လဲၣ်. နထံနကီၢ်ကန့ၢ်ဧါ. ပှၤမ့ၢ်အိၣ်တဖုဃီဒီးပမၤမုာ်မး, ပှၤအိၣ်အဖုအါဘျီဒၣ် ပဆိကမိၣ်မ့ၢ်, မ့ၢ်ပမ့ၢ်မၤမ့ၢ်ဘၣ်ဂ့ၤလၢကမၣ်ဖုဃီဧါ, ပမ့ၢ်မၤမ့ၢ်ဘၣ်ဂ့ၤလၢအဂ့ၤဖုဃီဧါ. နာ်က့မ့ၢ်ယဲတဘျီညါဒီး ပှၤထၢယၤလၢယကစၢ်ဒ်လီဝါ ယတဟ့ၣ်နီတဘျီလၢၤဘၣ်. ယတမၤနီတဘျီ, ယမၤလၢတၢ်ကရၢကရိလီၤ, တၢ်ကရၢကရိမ့ၢ်ကမၣ်ဒီးယကမၣ်လီၤ. ယကမၤလၢ community လီၤ, community မ့ၢ်ကမၣ်ဒီးယကမၣ်လီၤ. Community မ့ၢ်ဘၣ်ဒီးယဘၣ်လီၤ. မ့ၢ်ယကစၢ်ဒီးယတမၤနီတဘျီလၢၤဘၣ်, ပှၤခွဲးယၤ, ပှၤဃ့ယၤတၢ်မၤစၢၤ. ပဝဲလၢဒီး ပိာ်မုၣ်ကရၢ community န့ၣ် ဖးဃူညါ, တဘျီန့ၣ်တၢ်ဒုး ပှၤတၢ်ကဲထီၣ်အသးလၢ အဆိကတၢၢ်လၢ ပှၤဃိၣ်လိာ်ကျိ ပှၤထီၣ်တၢ်လီၢ်တဘျီန့ၣ် ပဝဲပိာ်မုၣ်ကရၢန့ၣ် ပပာ်ဖှိၣ်ထီၣ်လီၤပသးန့ၣ် က့ဖးအါညါ ပဆှၢလီၤန့ၣ် နာ်က့အက့စရီဒ်အိၣ်ခဲလၢာ်မး. ပမၤစၢၤတၢ်န့ၣ် နာ်က့ပှၤကတဲပှၤလၢ thank you န့ၣ် ပှၤတဆှၢထီၣ် thank you အလံာ်ပှဲၤနီတဘ့ၣ်ဘၣ်. အဃိန့ၣ် ပကဲခိၣ်နၢ်တဂၤန့ၣ် ပကမၤတၢ်ဆူမဲာ်ညါန့ၣ် ပမၤကသ့ဧါနီၤ, ပမၤတသ့ဘၣ်. တဘျီညါပမၤတၢ်နာ်က့ ပှၤတအါပ့လၢၤဘၣ်. ဘၣ်မနုၤလဲၣ် ပမၤတၢ်တိခိၣ်တဘျီန့ၣ် ပှၤအပ့ဝဲရၣ်မးနီၤ, ပှၤအပ့ဝဲရၣ် dollar န့ၣ် ဘူးအိၣ်ခံမၢညါမး အိၣ်လိၣ်လီၤလၢအဆံလီၤမးနီၤ. အဃိန့ၣ် ပဆှၢလီၤခဲလၢာ်လီၤ ပမၤစၢၤခဲလၢာ် နာ်က့ ပှၤပခိၣ်ပနၢ်န့ၣ် ကကွဲးတဲကျၢၤလၢ ဝ့ၢ်လၢဒီး community န့ၣ် အပိာ်မုၣ်ကရၢခိၣ် ပိာ်မုၣ်ကရၢဖိန့ၣ် ဃုမၤစၢၤပှၤ ကတဲဝဲလၢ thank you န့ၣ်တအိၣ်ဘၣ်နီတကဲးဘၣ်. အဃိန့ၣ် ယဲယမၤတၢ်တမုာ်လၢၤဘၣ်မး. နမၤတၢ်နာ်က့တၢ်တမ့ၢ်လၢပှၤနာ်န့ၢ်နၤလၢၤဘၣ်မးနီၤ. တၢ်ယတဲနၤ ဟိမလဲၤလၢ အယဲၢ် Canada ပူၤ ဟိမလဲၤလၢ ကါကျဲပၤန့ၣ် နဟ့ၣ်က့ယဲၢ်စဲးမး တဲနၤ thank you ဒံး. နဆိကမိၣ်ကွၢ်မး, ပပှၤကလုာ်ပမၤစၢၤမး တတဲပှၤ thank you ဒီး နဆိကမိၣ်လီၤ. ယအိၣ်ကအံၤလီၤ ပှၤတသ့ၣ်ညါယၤဘၣ်, ယၤန့ၣ် ယတပာ်ဖျါယသးတၢ်နီတမံၤဘၣ်. ယကဲမတၤဖိလဲၣ်, ယကဲမတၤလံၤလဲၣ်, ယတပာ်ဖျါနီတဘျီ, တဟါညါန့ၣ် ယပာ်ဖျါမး. ယၤန့ၣ် ယကဲမတၤဖိလဲၣ်န့ၣ် ပှၤသ့ၣ်ညါဝဲမးနီၤ. ယကဲမတၤလံၤန့ၣ် ပှၤသ့ၣ်ညါဝဲမးနီၤ. အဃိန့ၣ် သုဖိသုလံၤလၢအမၤလိတၢ်အခါန့ၣ် ပှၤမ့ၢ်လဲၤဖီၣ်သုးန့ၣ် ဆၢထၢၣ်ဒူဒူတခီ တၢ်လၢတၢ်ပၢၢ်ဆၢန့ၣ် အတအိၣ်ထဲန့ၣ်ဟံးထီၣ်ကျိဒီး လဲၤခးပယီၤတခါဘၣ်နီၤ, တၢ်ပၢၢ်ဆၢန့ၣ်အိၣ်ဝဲဒၣ်မျိုးမျိုးနီၤ. ကွၢ်လၢညါဟီၣ်ဖိလၢ ဒ်လၢကီၢ်ဆၢအခါန့ၣ် ပှၤခိၣ်ပှၤနၢ်ဖိသ့ၣ်တဖၣ်န့ၣ် ဆီလိပျိလၢယီၢ်ဒ့လိၤ စဲးလၢယီၢ်ဒ့လိၤ လၢသီၣ်လဲၤထး ထ ကျိကၢၤနံၤန့ၣ် အၢ ဝံၤဝါဝံၤဝါဒီး ဘံယၤ ပလါ ကွၢ်မးတသ့ဘၣ် ယတဲနၤ, ပှၤသုးဖိလၢန့ၣ်တခီခးပယီၤန့ၣ် အီၣ်လီၤမ့ၢ်ဆံးဘီလီၤ ယတဲနၤ, တၢ်ဂ့ၢ်တခါန့ၣ် ယတအဲၣ်ဒိးနၢ်ဟူလၢၤဘၣ်. ပဟဲအိၣ်လၢထံချၢကီၢ်ချၢန့ၣ် ပမၤစၢၤလၢဒ်သိးပှၤသုးဖိကအီၣ်ဘၣ်အီဘၣ်ဂ့ၤဂ့ၤဂီၢ်ဂီၢ်လီၤ. ပှၤကျဲးစၢးဝဲ ပှၤမၤလဲၤလူၤလီၤ. ပှၤသုးဖိမ့ၢ်အီၣ်ဘၣ်တၢ်ဆံးဘီတဂၤန့ၣ် ယမ့ၢ်နၢ်ဟူန့ၣ် မ့ၢ်တအီၣ်ဘၣ်တၢ်ဆံးဘီတဂၤ, မ့ၢ်အီၣ်ဘၣ်တၢ်ဆံးဘီတဘျီန့ၣ် ယမ့ၢ်နၢ်ဟူန့ၣ်ဘၣ်လီၤမး. OK နီၤ, သုမ့ၢ်ဘၣ်သးန့ၣ် နဲၣ်ဟီသုစုမုၢ်မးအါအါနီၤ, share မးအါအါ, တုၤလၢသုးက့ယဲၢ်ခိၣ်နၢ်သ့ၣ်တဖၣ်န့ၣ် ကနၢ်ဟူဝဲ တုၤဒၣ်လဲာ်လၢကီၢ်ခိၣ်တဂၤန့ၣ် ကဘၣ်နၢ်ဟူဝဲဒၣ်မးနီၤ. ကၠိသရၣ်မုၣ်တဂၤ အိၣ်ဝဲဒၣ် 17 နံၣ် ဘၣ်တၢ်လဲၤဖီၣ်လၢသုး, မ့ၢ်တလဲၤသုးဘၣ်န့ၣ် ကဘၣ်ဟ့ၣ်ဝဲစ့ခံကလီၢ်ဒီးယဲၢ်ကလး share အါအါနၢ်ဟူဧါ. တၢ်ဘျုးကိးဂၤဒဲးလၢသုကနၣ်, သုဒိကနၣ်ဘၣ်ကိးဂၤဒဲးမးနီၤ. သုမ့ၢ်တဘၣ်သးဘၣ်န့ၣ် သုစုမုၢ်လၢတၢ်ခၢၣ်သးတဘိန့ၣ် နဲၣ်ခိၣ်လီၤလးန့ၢ်ယၤနၢ်ဟူဧါ. နဲၣ်ခိၣ်ထီၣ်တဂ့ၤ နဲၣ်လၢအခိၣ်လီၤလးပၢ်န့ၣ် သုမ့ၢ်ဘၣ်သးန့ၣ် နဲၣ်လၢစုမုၢ်လၢအခိၣ်ထီၣ်ဘၣ်န့ၣ်. OK, bye bye ကိးဂၤဒဲး ဟါလၢအဂ့ၤ ယွၤဆိၣ်ဂ့ၤဘၣ်သုကိးဂၤဒဲး.